မၤမဲာ်မူနီၤ ဒီးသုမၤတၢ်တဘံၣ်ဒီးတဘၢ လၢတဂၤလၢလီၢ်ခံဒူၣ်န့ၣ် တဂၤလၢခါနံၣ်တဂၤလၢဟံၣ်လၢနီၤ က့ၤမၤဃုမုာ်နီၤ. ဒိၣ်လီၤသးလံ တနံၤမုၢ်ဆ့ၣ်ဒံးဝဲ ကၢ်ဒံးကၢ်ဒါဘၣ် ပလဲၤဘူးဒီးလံ ဟဲကိးဒီးယသးတဂၤမး မုၢ်ဆ့ၣ်ထီၣ် ကၠီဘၣ်ဘၣ်ကၠီအါဆါ မ့ၢ်ဟဲကိးဒီးတခါအံၤ ဘၣ်မ့ၢ်ဒၢသိဒံး မ့ၢ်ဒၢသိဒံး ဒွးဘၣ်အံၤလီၤလၢ social media ဘျီ ပကိးလဲၤပှၤညါလီၤ ဒၢသိန့ၣ်ဘၣ် အဝဲဘၣ်မၤတၢ်မၤတၢ်အိၣ်ဘှံးနံၤယါအံၤ ကဲအဝဲအၢပှၤပာ်စံးဘီယ့မး ပှၤပာ်စံးဘီယ့ဘၣ်က့ၤဆီၣ်လီၤ ဟါ ကဲ economy ဘၣ်ဒိမး အမဲရကၤကီၢ်အံၤ မ့ၢ်တဆံးကၢ်တကၢ်ဒီးလံ မ့ၢ်ဆံးဒီးခဲကနံၣ်ကွၢ်က့ၤ တၢ်အိၣ်သးလၢပျးသ့ၣ် ပှၤ တဟးဘၣ်မၤသးဒ်လီၤ လီၤလံ လၢပှၢ်ပူၤ မုာ်က့ၤဒီးလံ အဝဲတၢ်တကဘီဒံးဘၣ် တၢ်မ့ၢ်ကဘီဒီးခဲကနံၣ် တၢ်တကဘီဒံးဘၣ် လၢန့ၣ်သးဟဲဒံး Good morning. ဂီၤဂီၤသီသီလီၤ တၢ်မ့ၢ်ကဘီဒီးခဲကနံၣ်ကွၢ်ဂ့ၤနီၤဒီး မ့ၢ်က့ၤဒံးဘၣ်ကဲဝဲကလီၤတဲာ်န့ၣ်နၤ နဟးနကွၢ်သ့မး သ့ကရ့ၣ်နစံးကဘၣ်လီၤ. မ့ၢ်လၢပှၤထးခီကျိနဖုကဘၣ်လီၤသ့ကရ့ၣ်, ဟးစၢၤတၢ်နါစိၤ, ကဘၢပျီ ခဲတဂၤသ့ၣ်ညါဘၣ် zero ဒ်ဘိၣ်ဖးနီတဂၤဒံးဘၣ် က့ၤ နဒ်နီၢ်ဘၣ်လၢ နံၤတမ့ၢ်ဘၣ်ဒီးကျိဝဲ လီၤတဲာ်နၢ်ဘူၣ်ဘၣ်ဆဲးကလီၤ. ယအူဒီးနကမဲ ပှၤဟးဒီဂီၤန့ၣ် န့ၣ်လၢအဖးဒိၣ်ဒုးမ့ၢ်ဒုး ဘၣ်က့ၤခွဲးသးတဂၤတကူာ်လီၤန့ၣ်. ပှၤ လီၤဘှံးယၤ, ကဲတယၤ, လီၤဘှံးအိၣ်ဘှံးမး. ဒီးက့ၤအီၣ်လၢကၢ်ပူၤ ကတုၤလီၤဒီး က့ၤသ့ၣ်ညါက့ၤဝဲမုၢ်ဟဲထီၣ်လံ. ယမ့ၢ်အခါလံၤဒၣ်က့ၤ ပှၤစၢၤလၢဘုခ့ကျိာ် ဖး ဖးအဲၣ်ညါဒီးဒုးဒီးဟးစၢၤလၢဘှီကျါဘၣ်. သးက့ၤလၢလီၢ်ခံ အခီၣ်ယုၢ်ထီၣ်ဝဲယုၢ်ဒီး လံာ်ဒီးပှၤအီဒီးယုၢ်န့ၣ်ကဲပှၤကအီဒီးယၤဒီး ဖီဝံၤဝံၤယၤ ဖီဝဲယံၤဘၣ် ဟးကၠီၤဝဲလၢအခီၣ်ဒိၣ် မ့ၢ်လံ တၢ်ခါဒုးက့ၤဟီၣ်မ့ၤဒီးပှၤမၤဒီးဝဲဒၣ် အဘဲဧါ ဆိကမိၣ်လၢပှၤကညီတၢ်ခါဒီး လီၤဘၣ်လၢဘံလၤဒ့ၣ်အဘျီဝံၤဝံၤတၢ် လဲၤဒံးဧါ လဲၤန့ၣ်ဘၣ်ဒံးဧါ ဘၣ်တၢ်လဲၤဒံးဧါ မၤမဲာ်မူနီၤ ဒီးသုမၤတၢ်တဘံၣ်ဒီးတဘၢ ပက အမဲရကၤပယီၤဘၣ် တဂၤတဘိ တဂၤတဘိတၢ်အံၤ ဖးနးဒၣ်အံၤ ခိၣ်ဆီဘီလဲလဲအံၤ က့ၤဒံးဘျီအံၤ လဲၤလၢညါကဒီးဒံးဧါ ဒီးတဆိပှၤတဘၣ်ပှၤဒၢး ဒီးတပၢၤ ယဆၣ်အိၣ်ဒီး ပခါလံာ်လဲလဲဒီး ကျိချံလၢာ်သ့ၣ်တၢ်အံၤကီဝဲလီၤ. လၢဆၣ် How many you got? Four. He got a four, man. က့ၤလံ တဘျီ အံၤ. ဝါ ဘၣ်ဖးန့ၣ် ဟဲတၢ်ခံ ခ့တၢ်ခံဝံၤ လၢတဘျုးဝဲယဲ လၢတဂၤလၢလီၢ်ခံဒူၣ်န့ၣ် တဂၤလၢခါနံၣ်တဂၤလၢဟံၣ်လၢနီၤ, က့ၤမၤဃုမုာ်နီၤ, ပက့ၤတၢ်လၢပဟံၣ်လီၤ, ဟဲကါတဂၤလၢခိၣ်ယဲအံၤ ဘၣ်လၢ တန့ၢ်ဝဲဒီးအီၣ်တဂ့ၤဝံၤလီၤ, တမ့ၢ် ပထံၣ်လိာ်သးဖဲဒီး ပထံၣ်လိာ်သးဖဲ ကွၢ်လၢ ကစၢ်ကါကစၢ် တဂၤလၢခါနံၣ် တဂၤလၢဟံၣ်လီၤ, တဂၤဂံၢ်ဆူၣ်တဂၤခးလီၤ တွၢ်ခဲတွၢ်မၤလီၤ ဝ့ၢ် ပှၤတၢ်ဟိဒုးဘၣ် တၢ်ဟိဒုး ဒိၣ်ဝဲသးလၢခံလီၤ, See you next. Tomorrow, see you tomorrow. See you tomorrow.